ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ တဘျီကဒီး အဝဲအံၤမ့ၢ်တၢ်ကစီၣ်ခံခါတခါ, ဒီပုၢ်ဝဲၢ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကွဲးတခါလၢ X အပူၤ, ပှၤလၢအကွဲးတၢ်န့ၣ် အမံၤလၢ Sleepless BKK လၢအပူၤကွံာ်န့ၣ်ဒီး ယဟံးန့ၢ်အတၢ်ကွဲးတဘျုးဘျီညါ အဝဲလဲၤဟံးန့ၢ်ဝဲဒၣ် video တခါ, ဝံၤဘျီန့ၣ်ဒီးလၢ video အပူၤန့ၣ် အကဲဝဲဒၣ်ဘျီၣ်ပူၤ လၢ Europe အဘျီၣ်, လၢ Europe အဘျီၣ်တၢ်အိၣ်ဖှိၣ်တခါအံၤန့ၣ် အသုဝဲသ့ၣ်တဖၣ်အိၣ်ဒီးအတၢ်ဆၢတဲာ် ဟဲထီၣ်ဝဲဒၣ်တခါဒီးပှၤလၢ အလဲၤအိၣ်လဲၤဆိးဝဲဒၣ်လၢ Europe အကီၢ်ပူၤသ့ၣ်တဖၣ်န့ၣ်လီၤ. ကဲ အ video တခါန့ၣ်ဒုး ယကနၣ်တသ့ဘၣ် တၢ်အမၤဝဲထဲကစၢ်ကျီၢ်လီၤ. အဃိန့ၣ် Sleepless BKK ကွဲးလီၤတၢ်တခါအံၤလၢမဟါတနံၤ ကွဲးလီၤဝဲဒၣ်တဲဝဲဒၣ်လၢဘျီၣ်အပူၤန့ၣ် ပှၤကိးသတြီထီၣ်ကလုၢ်ဖးဒိၣ်လၢကီၤလၤဝါကျိာ် send them back, send them back အခီပညီန့ၣ်ဒီး ပျဲက့ၤကွီၤမၢအက့ၤဝံၤလၢအဒၢးကန့ၣ်ဧါ, သီၣ်သထြုကလာ်လၢ Europe အဘျီၣ်ပူၤ, တဲဝဲဒၣ်ဖဲအပူၤကွံာ်မုၢ်နၤခီန့ၣ်ဒီး Europe အဘျီၣ်န့ၣ် အသုဝဲသ့ၣ်တဖၣ် အိၣ်ဒီးတၢ်တၢၣ်ပီၣ်သကိးဘၣ်ဃးဒီးလံာ်တၢ်သိၣ်တၢ်သီထုးထီၣ်ဝဲဒၣ်တဘ့ၣ်, တၢ်သိၣ်တၢ်သီတခါအံၤန့ၣ် ထုးထီၣ်ဝဲဒၣ် ဒ်သိးဒီးကဆှၢက့ၤ ပှၤလၢအလဲၤအိၣ်လဲၤဆိးလၢ Europe ထံကီၢ်သ့ၣ်တဖၣ်န့ၣ် ဃ့ၢ်ဃီၣ်ဒီးကလာ်, ဘၣ်မနုၤအဃိသတးလဲၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် အလဲၤအိၣ်အါထီၣ်ဘျီန့ၣ်ဒီးဒၣ် အသကဲးပဝး မၤသးအါမံၤအါမံၤဒီး တနီၤနီၤဟးဟုၣ်ပှၤတၢ် ဟးမ့ၢ်ပှၤတၢ် ဟးဘံၣ်ပှၤသးနါပှၢ် ဟးဒဲပှၤခံကိၢ်, ဟးဒဲပှၤမဲာ်ဘၣ်ဘျီန့ၣ် ဟး ပကတဲလၢမၤလၢမၤထီၣ်သကဲးပဝးတလီၤအဲၣ်တလီၤကွံဘၣ်. အဃိန့ၣ်ဒီး ကဲထီၣ်တၢ် လီၤဘၣ်ယိၣ်လၢပှၤအိၣ်ပာ်စၢၤလၢန့ၣ်သ့ၣ်တဖၣ်န့ၣ်အဂီၢ်, အဃိသတးဒီးန့ၣ် တဲဝဲဒၣ်တၢ်သိၣ်တၢ်သီတဘ့ၣ်အံၤန့ၣ်ဒီး မၤသီထီၣ်က့ၤဝဲဒၣ် လၢအပူၤကွံာ်န့ၣ်ဒုး တၢ်သိၣ်တၢ်သီဒုးအိၣ်ပာ်စၢၤလံ အနံၣ်လၢအဆံ, ဘၣ်ဆၣ်နာ်က့ဒီးန့ၣ်ဒီး လၢအပူၤကွံာ်န့ၣ် ပကတဲတ့ၢ်မးလၢတၢ်သိၣ်တၢ်သီသ့ၣ်တဖၣ်န့ၣ် တသူတပှိၤဘၣ်. အဃိန့ၣ်ဒီး ဘၣ်တၢ်ထုးထီၣ်ဝဲဒၣ် တၢ်သိၣ်တၢ်သီဃ့ၢ်ဃီၣ်ဒီးလၢအသီတဘ့ၣ်, ဒီးလၢဘျီၣ်ပူၤန့ၣ်ဒီး ယဆိကမိၣ်သးဘၣ်ဒီးတၢ်သိၣ်တၢ်သီတဘ့ၣ်အံၤန့ၣ် ဒိးန့ၢ်ဘၣ်တၢ်ပျဲဂ့ၤဂ့ၤဘၣ်ဘၣ်န့ၣ်လီၤ. လၢအပူၤကွံာ်န့ၣ်ဒီး ပှၤလၢအမၤတၢ်ကမၣ်သ့ၣ်တဖၣ်န့ၣ် တဲဝဲ ပှၤဘၣ်တၢ်ဆှၢက့ၤအသုဝဲသ့ၣ်တဖၣ်န့ၣ် ဒိၣ်ခိၣ်ဒိၣ်ဆံးလီၤ. တအါထဲန့ၣ်တဘၣ်. ဝံၤဘျီန့ၣ် ကွဲးဝဲဒၣ်တဲဝဲ กฎหมายใหม่นี้เน้นความรวดเร็ว และใช้มาตรฐานเดียวกันทั่ว EU တဲဝဲဒၣ်တၢ်သိၣ်တၢ်သီတဘ့ၣ်အံၤန့ၣ် ကွဲးဃာ်ဝဲဒၣ်လၢပှၤလၢအမၤတၢ်ကမၣ်န့ၣ်ဒီး ကဘၣ်တၢ်သမံသမိးအတၢ်ကမၣ်ချ့သဒံး, ဒီးကဘၣ်တၢ်သူဝဲဒၣ်တၢ်သိၣ်တၢ်သီတဘ့ၣ်လၢ EU အထံကီၢ်ကိးဘ့ၣ်ဒဲးန့ၣ်လီၤ. ใครที่โดนสั่งเนรเทศจะต้องรีบให้ความร่วมมือและเดินทางออกไปตามเวลาที่กำหนด တဲဝဲဒၣ်ပှၤတဂၤလၢ်လၢ်မ့ၢ်ဂ့ၤ, လၢမ့ၢ်ဘၣ်တၢ်နီၣ်စံၣ်ထီၣ်ကွံာ်အီၤ လၢထံကီၢ်လၢအသုဝဲသ့ၣ်တဖၣ်အိၣ်န့ၣ်, ပှၤသ့ၣ်တဖၣ်န့ၣ် ကဘၣ်ကရီလီၤ ဟးထီၣ်ကွံာ် ဒ်တၢ်ဆၢကတီၢ်လၢဘၣ်တၢ်ပာ်ပနီၣ်ဃာ်န့ၢ်အီၤအသိး, အနၢ်မ့ၢ်က့ၣ်န့ၣ် တဲဝဲဒၣ် ถ้าดื้อจะโดนบทลงโทษหนักขึ้น เจ้าหน้าที่มีอำนาจค้นและค้นที่พักและประวัติได้ง่ายกว่าเดิม တဲဝဲဒၣ်လၢအဝဲပှၤလၢမ့ၢ်မၤယံာ်မၤနီၢ်အသး မ့ၢ်တစံၣ်ထီၣ်မ့ၢ်တဟးထီၣ်ဘၣ်န့ၣ် ကဘၣ်တၢ်ဟ့ၣ်အီၤတၢ်ကမၣ်နးထီၣ်ဝဲဒၣ်, ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ်အိၣ်ဒီးတၢ်စိတၢ်ကမီၤ လၢကနုာ်လီၤဃိ ပှၤဟဲအိၣ်ဟဲဆိးသ့ၣ်တဖၣ်န့ၣ် အတၢ်လီၢ်တၢ်ကျဲ ဝံၤဘျီန့ၣ် တဲဝဲဒၣ် ဃုသ့ၣ်ညါပှၤသ့ၣ်တဖၣ်န့ၣ် အရာဇဝင် အတၢ်မ့ၢ်တၢ်အဂ့ၢ်အကျိၤသ့ၣ်တဖၣ်သ့ညီန့ၢ်ဒံးလၢအပူၤကွံာ်, လၢအပူၤကွံာ်န့ၣ်ဒီး ခီဖျိလၢ ဘၣ်ယိၣ်ဝဲဒၣ်လၢကလဲၤလုၢ်သ့ၣ်ခါပတာ် ပှၤသ့ၣ်တဖၣ်န့ၣ် အခွဲးအယာ်အဃိသတးဒီးန့ၣ်ဒီး ပကတဲလၢအဝဲတၢ်သိၣ်တၢ်သီန့ၣ် ဘၣ်တၢ်သူအီၤတကျၢၤသူၣ်တကျၢၤသးဘၣ်. ဘၣ်ယိၣ်ဝဲဒၣ်လၢကလဲၤလုၢ်သ့ၣ်ခါပတာ်ပှၤသ့ၣ်တဖၣ်တၢ်ခွဲးတၢ်ယာ်အဃိန့ၣ်ဒီး ပှၤမၤဝဲဒၣ်တဘူၣ်ဘၣ်. ဘၣ်ဆၣ်နာ်က့ခဲခါအံၤဒုး တၢ်သိၣ်တၢ်သီလၢအသီတဘ့ၣ်အံၤန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် ကဘၣ်တၢ်ဃိထံ အဂ့ၢ်အကျိၤလၢအပူၤကွံာ် ညီဒိၣ်ထီၣ် န့ၣ်လီၤ. ခီပညီပှၤမ့ၢ်ဃိ နဂ့ၢ်နကျိၤန့ၣ်ဒီး ပှၤကသ့ၣ်ညါဘၣ်မး ပှၤဝဲအံၤဟး အီၣ်ဟုၣ်တၢ်ပှဲၤဘျီလံလဲၣ်, ဟးထိတၢ်တီတၢ် ဟးဆဲးသံပှၤကညီ, အဒဲပှၤမဲာ်ဘၢပှၤပိာ်မုၣ်ခံကိးဧါ ပှဲၤဘျီလံလဲၣ် ကကန့ၣ်န့ၣ် ဝံၤဘျီန့ၣ် တဲဝဲဒၣ် ระหว่างรอ กระบวนการอาจจะโดนจับขังได้นานสูงสุดถึง 2 ปี หรือต้องโดนบังคับใส่กำไล EM ติดตามตัว တဲဝဲဒၣ်ဖဲလၢပှၤသ့ၣ်တဖၣ်တၢ်ကမၣ်အိၣ်ထီၣ်န့ၣ် ဖဲတၢ်သမံသမိးအခါန့ၣ် ပှၤဟ့ၣ်တၢ်သိၣ်တၢ်သီတဘ့ၣ်န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ ပှၤသ့ၣ်တဖၣ်န့ၣ် ကဘၣ်တၢ်ဒုးတံၢ်ဃာ်အီၤယံာ်ကတၢၢ်တုၤလၢ 2 နံၣ်ညါန့ၣ်လီၤ. ဖဲပှၤဃိထံနဂ့ၢ်နကျိၤအခါန့ၣ် နဘၣ်အိၣ်ဘၣ်စၢၤလၢ ထောင် ပူၤလီၤ. 2 နံၣ်တဲဝဲဒၣ်အါကတၢၢ်န့ၣ် ပှၤဃိ တၢ်ဆၢကတီၢ် တဘၣ်အါန့ၢ် 2 နံၣ်ဘၣ်မး လၢ 2 နံၣ်ဒီး ပှၤတဂၤအဂ့ၢ်အကျိၤလၢနဃိထံ နတယာ်ဘၣ်လၢဃီ ကဲဆိကမိၣ် ဝံၤဘျီန့ၣ်ဒီး မ့တမ့ၢ်ဘၣ်ဃီန့ၣ် တဲဝဲပှၤသ့ၣ်တဖၣ်န့ၣ် ကဘၣ်တၢ်ဒုးသိးအဝဲထံဖှံၣ်ကျိၤတခါ ကိးဝဲဒၣ်လၢ EM အထံဖှံၣ်ကျိၤ နဟးထီၣ်နဟးလီၤပှၤသ့ၣ်ညါခဲလၢာ်လီၤ. အဝဲန့ၣ် တၢ်သိၣ်တၢ်သီ ဃံးထီၣ်ဝဲဒၣ်လၢပှၤသ့ၣ်တဖၣ်န့ၣ် အဂီၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် ที่สำคัญคือ ถ้าโดนส่งกลับไปแล้ว จะโดนแบนห้ามเข้ายุโรปยาวนานสูงสุดถึง 10 ปี တဲဝဲ ပှၤသ့ၣ်တဖၣ်အံၤ မ့ၢ်မၤထီၣ်သကဲးပဝး တခါခါမ့ၢ်ဂ့ၤ လၢတဘၣ်ယူရိ အတၢ်သိၣ်တၢ်သီဘၣ်န့ၣ်ဒီး ပှၤကနီၣ်စံၣ်ထီၣ်ကွံာ်အီၤ, ဒီးပှၤသ့ၣ်တဖၣ်န့ၣ် ကဘၣ်တၢ် ban အသုဝဲသ့ၣ်တဖၣ် တဘၣ်နုာ်လီၤယူရိဘၣ် အနံၣ် 10 ဝံၤဘျီန့ၣ် တဲဝဲဒၣ် และคำสั่งเนรเทศจากประเทศเดียว จะมีผลครอบคลุมห้ามเข้าประเทศอื่นๆ ใน EU ทั้งหมดเลย တဲဝဲဒၣ် EU အထံကီၢ်နအိၣ်ပှဲၤဘ့ၣ်လဲၣ်န့ၣ် ဟ့ၣ်တၢ်ဒိ နမ့ၢ်မၤကမၣ်ဘၣ်ဖုး တၢ်သိၣ်တၢ်သီတခါခါမ့ၢ်ဂ့ၤ လၢ Netherlands အကီၢ်န့ၣ် ပှၤမ့ၢ် Netherlands ပဒိၣ်မ့ၢ်နီၣ်စံၣ်ထီၣ်ကွံာ်နၤ ဟ့ၣ်တၢ်ဒိ ကဲ တပျၢ်ညါန့ၣ်ဒုး နတလိၣ်တဲ Netherlands ကီၢ်နနုာ်လီၤတန့ၢ်ဘၣ်န့ၣ် တဲတဂ့ၤ ကယဲၢ်မ့ၢ် EU ထံကီၢ်နအိၣ်ပှဲၤဘ့ၣ်လဲၣ် အဘ့ၣ် 20 30 နုာ်လီၤတနီတဘ့ၣ်ဘၣ်စ့ အဝဲ link ဃာ်ဝဲဒၣ် န history သ့ၣ်တဖၣ် လၢ computer ပူၤ ခဲလၢာ်ခဲဆ့န့ၣ်လီၤ. အဝဲန့ၣ်ရှဲလီၤတဲဝဲဒၣ် ဝံၤဘျီန့ၣ် တဲဝဲ นอกจากนี้ ยังเปิดทางให้สามารถไปตั้งศูนย์พักคอยเพื่อนำส่งกลับในประเทศนอกยุโรปได้อีกด้วย တၢ်သိၣ်တၢ်သီအသီသံၣ်ဘှဲတဘ့ၣ်အံၤ တဲဝဲဒၣ်လၢ ဟ့ၣ်စ့ၢ်ကီးဝဲဒၣ်တၢ်စိတၢ်ကမီၤ လၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကဖီၣ်ဝဲဒၣ်ပှၤလၢအတၢ်ကမၣ်ဘၣ်တၢ်သမံသမိးအခါသ့ၣ်တဖၣ်အံၤန့ၣ် လဲၤပျုာ်ဃာ်လၢထံကီၢ်လၢအဂုၤအဂၤသ့ၣ်တဖၣ်သ့စ့ၢ်ကီးဝဲဒၣ်န့ၣ်လီၤ. ဟ့ၣ်တၢ်ဒိ ယူရိ အထံကီၢ် EU အထံကီၢ် အဝဲ လဲၤငါဃာ်ဝဲဒၣ် ထောင် ဖးဒိၣ်တဖျၢၣ် ပဟ့ၣ်တၢ်ဒိတၢ်လီၤ လၢ Sudan အကီၢ် ကကန့ၣ်န့ၣ် အဝဲလဲၤပျုာ်ဝဲဒၣ်ပှၤသ့ၣ်တဖၣ်န့ၣ် လၢ Sudan အကီၢ်န့ၣ် ဖဲ တၢ်သမံသမိးအဆၢကတီၢ်ခါန့ၣ် တပျုာ်ထီၣ်ဆိဝဲဒၣ်လၢယူရိအထံကီၢ်ဘၣ်. အဝဲန့ၣ်ရှဲကီးဖိလီၤ. ဝံၤဘျီန့ၣ် ကွဲးက့ၤဝဲဒၣ်လၢအကတၢၢ် กฎหมายฉบับนี้ นับเป็นชัยชนะของชาวยุโรปอย่างแท้จริง จะมีก็แต่พวกฝ่ายซ้ายปัญญาอ่อนในยุโรปและในไทยที่ยังบ้าไม่เลิก အဝဲတဲဝဲဒၣ်တၢ်သိၣ်တၢ်သီသီသံၣ်ဘှဲတဘ့ၣ်အံၤန့ၣ် မ့ၢ်ဝဲဒၣ်ပှၤယူရိၣ်သ့ၣ်တဖၣ် အတၢ်မၤနၢၤစ့ၢ်နီၣ်န့ၣ်လီၤ. တလီၤဂာ်ဒ်သိးဒီး ပှၤယူရိၣ်လၢ အခိၣ်နူာ်ဘီၣ်ခိၣ်နူာ်ကၢ် သးကညီၤတၢ်သ့ သ့ၣ်တဖၣ်န့ၣ်ဘၣ်, တလီၤဆီဒီးယိာ်ဘၣ် တဲဝဲဒၣ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ်ဒီး ယဆိကမိၣ်သး အနီၢ်ကီၢ်န့ၣ်ဒုး တၢ်သိၣ်တၢ်သီတဘ့ၣ်အံၤ ကြၢးဘၣ်အိၣ်ဖးယံာ်လံ. ယကွၢ်ကွၢ်ကွၢ်ဘၣ်ဘျီဘျီလၢ X အပူၤန့ၣ် ပှၤသ့ၣ်တဖၣ်န့ၣ် မၤထီၣ်သကဲးပဝးတလီၤအဲၣ်တလီၤကွံဘၣ်နၤ. ပှၤဟးဒၣ်ပှၤကျိာ် ပှၤပိာ်မုၣ်ဟး ဟးဒၣ်ကျိာ် ဟဲဘူးလီၤပဒဲဝဲအမဲာ်ထးကျါ ပှၤမၤတဘူၣ်ဘၣ်. ဘၣ်ဘျီဘျီန့ၣ် ထုးန့ၢ်ပှၤထၢၣ်န့ၣ် ထုးမိၢ်ဒံးထုးဖ့ၣ်မဲာ်ဝဲတၢ်ပျီပူၤလဲၣ် ပှၤမၤစၢၤတဘူၣ်ဘၣ်. တၢ်ဖးကီတၢ်တခါအံၤန့ၣ် အဃိသတးဒီးန့ၣ် ပှၤသ့ၣ်တဖၣ်န့ၣ် အိၣ်မူဝဲဒၣ်ကကန့ၣ်န့ၣ် ကဲထီၣ်တၢ်ကီတၢ်ခဲလၢပှၤယူရိၣ်သ့ၣ်တဖၣ်န့ၣ် အဂီၢ်ဒိၣ်မး. အဃိသတးဒီးန့ၣ် တၢ်သိၣ်တၢ်သီတဘ့ၣ်အံၤ ဖျိလံဒုး ယဆိကမိၣ်သး တပျၢ်ညါန့ၣ် ပှၤလဲၤအိၣ်လဲၤဆိးဒီး တမ့ၢ်ပတဲလၢပှၤဘိၣ်ခိၣ်သ့ၣ်တဖၣ်ဘၣ်. ဘၣ်ဆၣ်သနာ်က့ အါဒၣ်တၢ်တက့ၢ် ပှၤလၢအသကဲးပဝးကန့ၣ် တမ့ၢ်ဒၣ်ပှၤဘိၣ်ခိၣ်လီၤ. ပှၤကူဖိပှၤကညီဖိမ့ၢ်ဂ့ၤ လၢသုလဲၤအိၣ်လၢယူရိၣ်ထံကီၢ်ဒီး သုဘၣ်အိၣ်မူမ့ၢ်ဂ့ၤဒီးတစဲးဖိ, ဟးမ့ၢ်ပှၤတၢ်တဂ့ၤ, ဟးဘုးပှၤထၢၣ်တဂ့ၤ, ဟးမၤနၢ်စံၣ်နၢ်စိၤသုသးတဂ့ၤ, တၢ်သိၣ်တၢ်သီတဘ့ၣ်အံၤဃံးထီၣ်ဒိၣ်မး. အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ လၢ ယဆိကမိၣ်သးလၢပှၤယူရိၣ်ပှၤဂီၢ်န့ၣ်ဒုး တူၢ်လိာ်ဝဲဒၣ်သ့လီၤ. မ့တမ့ၢ်ကန့ၣ်ဘၣ်လၢဘျီၣ်ပူၤ ပှၤတကိးသတြီ send them back, send them back ဘၣ်, နီၣ်က့ၤကွံာ် နီၣ်က့ၤကွံာ်ဘၣ်. နအိၣ်မူမ့ၢ်ဂ့ၤန့ၣ်ဒီး ပှၤတူၢ်လိာ်နၤနၤဃီ, တၢ်ခွဲးတၢ်ယာ်လၢသုဂီၢ်လီၤ. အိၣ်မူမ့ၢ်တဂ့ၤဘၣ်ဒီး ပှၤနီၣ်က့ၤလီၤ ပှၤတလီၤကီဘၣ်. ယဆိကမိၣ်သး အဝဲတၢ်ဘျၢတခါအံၤန့ၣ်ဒီး အလဲၤကွၢ်လိန့ၢ်ဖုကီၢ်ခိၣ် Donald Trump လီၤ. မ့ၢ်ပှၤဝဲန့ၣ်ဒီး အတၢ်ဘျၢတခါ ယစဲးဖးန့ၣ် နဘၣ်မၤမ့ၢ်ဃံလီၤ ပှၤသ့ၣ်တဖၣ်အံၤမ့ၢ် နမၤတဃံဘၣ် ကဲထီၣ်ဘၣ် ကဲဒ်သိးဒီးနတူၢ်လိာ် တၢ်ညၣ်ဂိၢ်ဃၢ်လၢနဒၢးပူၤ လဲၤအိၣ်လဲၤဆိး တမ့ၢ်လၢကကဲဘျုးကဲဖှိၣ် ကဲထီၣ်တၢ်ဆူးတၢ်ဆါ တၢ်သံၣ်သူမီၤကျၢ်ခီလီၤလီၤ. အဃိသတးနီၢ်စံၣ်ထီၣ်ကွံာ် ဖဲအပူၤကွံာ်န့ၣ် အမဲရကၤကီၢ်န့ၣ် အဝဲဘျီၣ် ဘၣ်ယၤ Congress န့ၣ် ဟ့ၣ်ဝဲဒၣ်စ့ လၢ ICE သ့ၣ်တဖၣ်ကဟူးဂဲၤစ့ဖးအါညါ ကဟူးဂဲၤကဟးဖီၣ်နီၣ်က့ၤပှၤ လၢအအိၣ်လၢထံကီၢ်တဘၣ်ပူၤဘၣ်ကျဲ မၤထီၣ်သကဲးပဝးတဂ့ၤဘၣ်သ့ၣ်တဖၣ်န့ၣ် အဃိသတးဒီးတၢ်တခါန့ၣ်ဒီး ယထံၣ်ဃုာ်ကနၤ မၤမ့ၢ်ဃံ နမၤတဃံဘၣ်ဒီး ထံဒိၣ်ကီၢ်လဲၢ် ဟးဂူာ်ဟးဂီၤလၢာ်လီၤ. ဒီးဒ်သိးဒီး ထံကီၢ်လၢယူရိးပဘ့ၣ်ဘ့ၣ်န့ၣ် ပှၤသ့ၣ်တဖၣ်နီၣ်ဂံၢ်အါတလၢဘျီ နမၤက့ၤတၢ်တသ့နီတမံၤလၢၤ နဟူးထီၣ်ဟူးထီၣ်ဒီးနတနၢၤလၢၤ အဃိန့ၣ် အဝဲန့ၣ် မ့ၢ်ဝဲဒၣ်တၢ်သိၣ်တၢ်သီတဘ့ၣ်လၢယဆိကမိၣ်သးကဲဘျုးကဲဖှိၣ် လၢပှၤယူရိးထံကီၢ်သ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. မ့ၢ်ကိးဝဲဒၣ်အမံၤအသၣ်ကလဲၣ်ဒုးတဲတဘၣ်ဘၣ် ဘၣ်ဆၣ် Sleepless BKK ကွဲးလီၤဃာ်ဝဲဒၣ်ကကန့ၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.